ခးလံဧါ, ယၤတၢ် ခးဒၣ်ဝဲ သံဒၣ်ဝဲ ယၤတၢ်ယသံ, ပာ်မၤဒၣ်နက့ၤခးစံးဘျုးဝဲလဲၣ်, ပာ်မၤခါဒုး, နကၠီလီၤဟ့ၣ်ယၤဆူကၤဝ့ၢ်, ဘၣ်ခးဝဲတၢ်ဒီး, ကဲဘၣ်လၢ စဲးကဲးဃၢၤဒ်ဒိလၢတၢ်ဝဲဒ်, လံလါစဲးကဲးဘ့ၣ်ဧါ, ဘၣ်နီၢ်ညီ, ဘၣ်နီၢ်ညီ, ဘၣ်နီၢ်ဝဲဒၣ် ဘၣ်နီၢ်ဝဲဒၣ်, ကနၤလီၤ, ကနၤ ကနၤ, လၢစဲးကဲးဖီလာ်န့ၣ်, ဝဲ ဝဲ ထူစဲးကဲးယါန့ၣ်က့ၤ ကလီၤကူၣ်ဒီး ဘၣ်အၢထိးန့ၢ်ယၤစဲးကဲး, လုၢ်ဒီးဟီ လၢတလိၣ်ဟီ, ယဝဲမၤကြီလဲၣ်ဒီး ကြီဒီးအစဲးကဲးကကူၣ်ဒီး, ပယီၤဒီး, နန့ၢ်မးလၢနသးဒ့အိၣ်ဝဲနံၣ်ခါလဲၣ်, ယၤဒီး, လၢ 28 နံၣ်, ဝံၤန့ၢ်မးဆိလဲၣ်, ပဘိ 27 နံၣ်လၢဃုမးတဘၣ်လဲၣ်, လၢ မိၢ်ယၤဒီးအိၣ်ဝဲနံၣ်လီၤန့ၢ်အီၤဟါ, မိၢ် 28 နံၣ်မး ယၤန့ၣ် 20 ယၤန့ၣ်, မိၢ် 28 နံၣ်နၤ 20, ဆ့ၣ်နၤလၢနတဲနအိၣ် 28 နံၣ်ဧါဒီး, ယတဲ, နစးထီၣ်ကဲသုးလၢနသးနံၣ်ဝဲနံၣ်လဲၣ်, ယၤန့ၣ်, စးထီၣ်ကဲသုးန့ၣ်လၢ 13 နံၣ်, ဝံၤကဲသုး, ညါဖးဘီၣ်ယၤမနုၤ, နုာ်လီၤသုး, နုာ်လီၤသုးဝဲအဲၣ်ယ့ၢ်လီၤနၤ, အဲၣ်ဝဲဝဲစံးယ့ၢ်လီၤနၤ, ကကဲသုးတထံၣ်ထံၣ်န့ၣ် ဝဲစံးယ့ၢ်လီၤ, မ့ၢ်ဝဲရီပျၢ်မ့ၢ်ကံၢ်ပှၤမုၣ်ဧါ, နမ့ၢ်ဝဲဒီးနတဲဒၣ်ဟိးလံမနုၤ, ဟိးဝဲ, တဘၣ်ဘၣ်နကၠီလၢ, ယလၢသီဝံသးဖျၢၣ်အီၤဒီးဝဲဒၣ် ဟိးဝဲယွၤန့ၣ်, ဆါဝဲတခါအံၤ, နကဲသုးဝဲနံၣ်ယါလဲၣ်, 7 နံၣ်ညါ, 7 နံၣ်ညါအံၤနီၤ, 7 နံၣ် အဃုတၢ်တနံၣ် 7 နံၣ်တနံၣ်လီၤနခီပညီန့ၣ် ယီၤကၢ်န့ၣ်, ဘၣ်ဆဲးဘၣ်ယီၤကၢ်န့ၣ်လၢ 5 နံၣ်န့ၣ်, 5 နံၣ်တနံၣ်န့ၣ်, 5 နံၣ်တနံၣ်ဒီး, တဟးပံၤဟးပူၤလၢတၢ်ဃၢၤယါန့ၣ်မး တမၤတမုာ်လၢၤဘၣ်, ဒီးခိၣ်နၢ်ဒီးတအဲၣ်ကိး ယၤ, သုးယံၤသး, သုးယံၤသးတကဲးကဲး တကဲးကဲး, ထါဖုန့ၢ်ဘၣ်ဝဲဒၣ်, ထါဖုန့ၢ်ဘၣ်အဲၣ်ဘၣ်, တအဲၣ်နၤန့ၣ် ယီၤကၢ်ယါန့ၣ်ပှၤ တကနၣ်ဃုာ်သ့ယံၤဘၣ်, တဲယီၤကၢ်, ယီၤကၢ်အံၤနၢ်ဟူယၤန့ၣ် မ့ၢ်လီၤတံၢ်လီၤဆဲးယါလဲၣ် ဘၣ်ဒိယၤလဲၣ်, တလၢခး, တလၢခး, ဘူးဘူးယါန့ၣ်မး ဆဲးကဲးတၢ်လီၤ, ဒီးကျိဖိလၢ်, ကျိဖးဒိၣ်ယီၤ ကျိဖိလီၤတထံၣ်န့ၣ် ကွၢ်ဂ့ၤ တဘၣ်ယၤဘၣ် နခွဲးသီန့ၣ် ဘၣ်ဘျုးဂၤညါ, ခွဲးသီဘၣ်, ဟဲယၤဘၣ် ဘၣ်ကျိလံ, နဆိကမိၣ်, ယမုၢ်အဖါတံၢ်န့ၣ် ဆိကမိၣ်လၢယသံလံဧါ, တၢ်ဘျီန့ၣ်, တသံဒံးယ့ၢ်ဘၣ် ယီၤကၢ်န့ၣ်န့ၣ် ဖဲန့ၣ်န့ၣ်, ဖဲန့ၣ်လၢနက့ၤလၢနဖုးဒီးယုၢ်လီၤ, ဖုးဒီးယုၢ်, ဒီးနကးဒီးနမိၢ်ကံန့ၣ်ဒီး ဘၣ်သးသ့ၣ်ညါ, ဖုးတုၤဝဲခဲအံၤနီၤ, ယီၤကၢ်, ဖုး, ထီၣ်ပှၢ်ဒီးမိၢ်ကံလူၢ်ကီၢ်ပူၤလၢကညီကီၢ်န့ၣ်, လၢ ကီၢ်သူလ့ၤ, ကီၢ်သူလ့ၤပူၤ, ဖျီသးမူနီၤ, ဖျီသးနီထံၣ်ဒံးဧါ, နမ့ၢ်ယဲလၢနဖျီသးခါနဘျၢထံဝံၤဒီးဒံးဘၣ်, ဘျၢထံဒံးဝဲလဲၣ်, ဖျီသးဝံၤလၢခံဘၣ်ဘျၢထံ, တဖျီသးဘၣ်တနၤ, တဖျီသးနီထံၣ်ဒံးဘၣ်, ဒ်သိးလၢဟံၣ်ဘၣ်ဂ့ၤမၤဝါလၢဟံၣ်ပူၤဃီပူၤယါန့ၣ်, သုးက့သးပှၢ်တဲတကိးထိလဲၤမး, ထိလဲၤမးတအိၣ်ဒံးဘၣ်, နဒၣ်နကစၢ်ဖျီလၢသးနာ်က့, နဒၣ်မိၢ်ကံကစၢ်ဖျီလီၤ, တမၤဒီးဘၣ်သုးက့သးပှၢ်ဒီး တဝီသးပှၢ်တအိၣ်ထူၣ်အိၣ်ကထးနီတမံၤယဲဘၣ်, မၤယါလီၤမ့ၢ်ယါဒၣ်န့ၣ်, ပကစၢ်ဘၣ်သး, နကစၢ်ဘၣ်သးလၢဒီး တလိၣ်မိၢ်ပၢ်ဘၣ်သးယဲဘၣ်, မိၢ်ပၢ်ဘၣ်သး, မိၢ်ပၢ်ဘၣ်သးန့ၣ်, ထံၣ်လိာ်သးဒီးမိၢ်ပၢ်, ဒီးမိၢ်အမိၢ်အိၣ်ဖဲ, မိၢ်သ့ၣ်ညါဒီး, သ့ၣ်ညါခဲလၢာ်ဒီး, နဟးစးလဲၣ်ဒီး, နမိၢ်ပၢ်ယဲန့ၣ်ဟဲထီၣ်ပှၢ်, မိၢ်တအိၣ်ဘၣ်, မိၢ်ပၢ်တအိၣ်လၢၤ, မိၢ်ပၢ်, လၢနီၢ်ဆံးခါ လၢနချုးအိၣ်ဖျဲၣ်ဘၣ်လံမ့ၢ်ဝဲလဲၣ်, အိၣ်ဖျဲၣ်ဝံၤ အိၣ်ဖျဲၣ်ဝံၤဒီး နမိၢ်သံ, ပၢ်ထံၣ်ဘၣ်ယဘၣ် မိၢ်ထံၣ်ဘၣ်ယဘၣ်, ထံၣ်ဘၣ်, ထံၣ်ဘၣ်နီၤ, ထံၣ်ဘၣ်ဖဲ 8 နံၣ် 9 နံၣ်, လီၤဒိၣ်လီၤဒီး လူၢ်ဖုဆါလီၤဝဲဒီး, ဆီတဘ့ၣ်ပှ့ၤတဘိလီၤနီၤ, လီၤတံၢ်, ဆီတဘ့ၣ်ပှ့ၤတဘိ, လၢန့ၣ်ဒီးမိၢ်ကံဒဲး, မိၢ်ကံဒၢန့ၣ်နၤ, 22 ဒၢ, မူဝဲ, ခွံဒၢ, မိၢ်ကံဒၢဒဲး ထံၣ်ဂၤထံၣ်ဂၤဒီး, ခီဘၣ်ကွၢ်, ခီဘၣ်ကွၢ်လီၤနီၤ, ကလီၤ အခီၣ်လၢစုဘၣ်ကွၢ်ဒီး ခါခီၣ်တနံၤလဲၣ်, ခီၣ်တနံၤဘၣ်နီၤ, နတၢ်န့ၣ် ဘၣ်ကွၢ်မ့ၢ်နကစၢ်သးအိၣ်လဲၣ်, သးအိၣ်တနီၤ, ဘၣ်ကွၢ်တနီၤနီၤ, မ့ၢ်နဘၣ်ကွၢ်ဘၣ်ဒီး နကလဲၤလၢညါန့ၣ် ဆိကမိၣ်, ဝဲ, နလၢနတၢ်န့ၣ် နစးထီၣ်ဘျၢထံလၢခါပလီၤ, လၢအနံၣ်အလါ တတိၢ်နီၣ်တဘၣ်ဘၣ် ဟဲဒိးဘျၢထံဖဲဆီလီၤ, လၢဆီလီၤခီနီၤ, ဟူမ့ၢ်လၢ, လါဝါဒံး, ဖိလါဝါဒံး, တမ့ၢ်လၢကီၢ်ပယီၤတၢ်န့ၣ်ဘၣ်မ့ၢ်ဧါ, သရၣ်ဒိၣ်, ကညီကီၢ် ကညီအပၢ်န့ၣ်မး, မ့ၢ်နမံၤဝံၤမးနဟဲက့ၤပျီဝဲနမံၤလၢကၤလံၤလါ, မ့ၢ်ထံပူၤဃီဒီးမိၢ်ယံၤ, ဒ်သိးခံဂၤလီၤ, လၢထံခါဖိတဂၤလံ, ဖိဝဲအဝဲကိးဒီးန့ၣ်, ဖိဝဲကိး ဖိဝဲကိးဒီးဒုး, အဝဲကိးလၢ အိၣ်ဖျဲၣ်လၢကီၢ်ပူၤဒီး, လၢအိၣ်ဖဲယကီၢ်တဂၤ, အိၣ်ယကီၢ်တဂၤ, အိၣ်တဂၤ, အဒိၣ်ကတၢၢ်လၢလီၤ, လၢသရၣ်လုၢ်ဂ့ၤအဖီန့ၣ်, ခဲဒုး မိၢ်ယံၤဒုးဟဲဘါယွၤဘၣ်ပူၤနွံလံနီၤ, ဒီးအီၣ်ဘူၣ်ခဲမုၢ်ကဟဲလီၤ, အတၢ် အဝဲတဲဝဲဒၣ်နၢ်ဟူယၤ, အသးဆိးမ့ၢ်တလဲၤသံအါ, မ့ၢ်တလဲၤသံအါ, မ့ၢ်တလဲၤသံ, ထွံၣ်, ဒီးတဲန့ၣ်နဖးကၠီယိၤဘးလံၤတဘၣ်ဘၣ် နလိၣ်သးဆိးတဲန့ၣ် တဆးန့ၣ်လၢကၠီယိၤဘး, နလါန့ၣ်လၢတယါ, နဟီန့ၣ်, နဖးကၠီယိၤဘးဘျီညါ နလိၣ်သးဆံးလီၤအိၣ်တဲန့ၣ်, ကၠီယိၤဘးမး, ဘၣ်ဘၣ်ဒီးဘၣ်ဒီး, အဃိန့ၣ် ဒီးမ့ၢ်ကသါဒ်န့ၣ် သ့ၣ်ညါ တၢ်ဆိၣ်ဂ့ၤဘၣ်နီၤ, မ့ၢ်တကသါလၢၤဘၣ်ဒီး, လွဲၢ်လံ, တၢ်ဆိၣ်ပူၤလီၤ. တဲပျးဝဲလၢနဖိသၣ်ခွါခါ, တၢ်လဲၤခီဖျိ, တတိၤဒီးမူကံဘၣ်ခါဒီး အိၣ်ဝဲတဂၤဂၤ, တၢ်လဲၤခီဖျိဒီးအါမး, အါမးနီၤ, လဲၤတဝီဖျၢၣ်, တၢ်အဲၣ်တဂၤမး, ညါဘၣ်သုးဖိဒီးဘၣ်ဟးတဝီတဖျၢၣ်တဖျၢၣ်နီၤ, တဝီစးဝဲလၢလါကဒုးလါကဒါ, လါကဒါဒီးပှိၢ်ဒီး, ပှိၢ်လဲၤလဲၤ, တမူၣ်ဂီၤ, တီၣ်တံၢ်, ယပှိၢ်မုၢ်ဒုးနလဲၤခီဖျိဘၣ်ကဲကဲနီၤ, ခီဖျိနီတဘၣ်, မ့ၢ်ဝဲလဲၣ်န့ၣ်, တဝီတဖျၢၣ်တဂၤမး တဲလၢတၢ်အဲၣ်တီလီၤမး, တၢ်အဲၣ်တီလီၤ, ပှိၢ်မုၢ်ဒီးပှၤကညီမုၢ်ဒုးကွၢ်ဝဲကဲ, ကွၢ်တဒိၣ်ယၤ, မ့ၢ်ကန့ၣ်ပှိၢ်မုၢ်လီၤဘၣ်, မ့ၢ်ကန့ၣ်ပှိၢ်လီၤ, တသ့ၣ်ညါဒီး မ့ၢ်ဒီးန့ၣ်ယတဲပှၤကညီဘၣ်, မ့ၢ်ပှိၢ်တပူၤဂၤညါလၢနၤဒီး, ပှိၢ်ဘၣ်, လီၤလၢပှၤပှိၢ်ဘၣ်, ပှၤကညီမုၢ်မး, ပာ်ဘၣ်နီတဂၤယၤ ပာ်ဘၣ်လၢ ပာ်ဒ်တပာ်ဘၣ် ပာ်နဘၣ်သးယၤက့ တကနၣ်ဃုာ်ဘၣ်, ကနၣ်ဃုာ်ဘၣ်, ခီဘၣ်ကွၢ်လံလီၤလံ, ခီဘၣ်ကွၢ်, လၢတချုးခီဘၣ်ကွၢ်တတိၤနီတဂၤယဲဘၣ်, တိၤဝဲ, ပှိၢ်မုၢ်, လဲၤပှၤကညီမုၢ်, ပှၤကညီမုၢ်နီၤ, လၢကၠီဘျူးလီၤ, လၢကၠီဘျူးဒီး, ကၠီဘျူး, တိၤနာ်က့ဒုး, တလၢစုတလၢခီၣ်လၢဘၣ်ကွၢ်ဒုးအိၣ်ဝဲလဲၣ်, ပှၤကညီမုၢ်, တလၢစုတလၢခီၣ်ဒုးအိၣ်ယဲ, အိၣ်ယဲနီၤ, ခံတလၢဘၣ်နီၤ, တုၤလၢခံတလၢဒီးဘၣ်ကွၢ်လီၤ, ပှၤထိလီၤမ့ၢ်ထံဒုးဖီၣ်ပှၤနုာ်တဂၤ, န့ၣ်နီၤ, တၢ်လီၤသး, တၢ်လီၤသး, တၢ်လီၤသး ယမၤဝဲလၢယၤပိာ်ခွါလီၤ, အဝဲတၢ်ယၤလီၤ, ယွၤဖိ တၢ်လၢညါပှၤကိး ယွၤဖိဝဲ, ကၠီယွၤ ကၠီယွၤ ယွၤဖိဝဲ, နမၤဘူးယၤတဘူၣ်ဘၣ်, နတၢ်သးတဂ့ၤ တဲန့ၣ် အမဲာ်ကလးလံ သ့ၣ်ညါလီၤသးဘၣ်, မၤဘူးနၤတဘူၣ်ဘၣ် နတၢ်သးတဂ့ၤ တၢ်တဲဝဲ, နမ့ၢ်တၢ်ဝံၤဒီးထိလီၤမ့ၢ်ဒီးဘၣ်လီၤယၤ, ထိလီၤမ့ၢ်ဒီးကပျၢ်ပျၢ်တဘူၣ်ယဘၣ်, ပျၢ်တဘူၣ်ယဘၣ် ခွဲးတၢ်ကွၢ်စၢ်တၢ်န့ၣ်, ခိၣ်နူာ်က့ၤက့နၤ, မ့ၢ်ပျၢ်ဒီး ပှၤ စုခီလီၤမ့ၢ်ကပၢၤနီၤ, အနဆိကမိၣ်လၢထိသ့ၣ်မ့ၢ်ဆၢကတီၢ်, နီၢ်ပျံၤယဲ, ပှၤကၠီဘျူး, အိၣ်ဒံး အိၣ်ဒံးလၢခဲဒံး, အိၣ်ဒံးလၢနီၤ, အိၣ်လၢပှၤအိၣ်လံ ပှၤအိၣ်ဒီးပှၤလၢပှၤပံၤသွဲ, မ့ၢ်ထံၣ်လၢတၢ်မူဒုး အိၣ်ဝဲဒၣ်တဲကြီတၢ်ဒုး တဲဝဲဒုး ပှၤအီၣ်ဖျါတၢ်မ့ၢ်ဘိၣ်လံ လၢမူယီၤဒီး ထိသ့ၣ်မ့ၢ်ထံတကးလၢၤဘၣ်နီၤ, မူယီၤန့ၣ်, တနံၣ်ညါတမၤတၢ်နီတမံၤဘၣ်, အိၣ်ဝဲနိမူမတၤ, ထိသ့ၣ်မ့ၢ်ထံဒီးကလံၤနီၤ, ထိသ့ၣ်မ့ၢ်ထံတၢ်ကလံၤ ကလံၤတိပာ်လီၤနီၤ, မ့ၢ်မၤနီၢ်ကီၢ်ဘၣ်နီၤ, လၢမူယီၤဒီးနီၢ်ကီၢ်လီၤ, နီၢ်ကီၢ်လီၤ, မူယီၤဒီးနီၢ်ထီနၤယဲနီၤ, နတဲလီၤထီ, နမ့ၢ်ထိသးဒီးယၤဖုၣ်န့ၣ်ယၤဒ်လီၤ, ဖုၣ်ဒံးဧါ, ကွၢ်ဖျါထီ ပိာ်မုၣ်ဖျါထီနီၤ, ကွၢ်ဖျါထီလီၤ အဝဲဃဲၤမး, မူယီၤဒီးအိၣ်ဝဲဒၣ် 20, နအိၣ် 20 မူယီၤအိၣ် 18 နံၣ်ထီၣ်ပှၢ်, ခဲခဲဟါဒီးနအိၣ်ဝဲဒၣ် 58, 56, 60, တၢ် 70 ဂၤဒုးဆိကမိၣ်ဒုးနီၤ, ပှၤမ့ၢ်ဆဲးယီၢ်နၤဒီးနကယီၢ်ဝဲအဲၣ် အဲၣ် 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 ယလီၤနီၤ, ယတပ့ၢ်ဧါလၢၤဘၣ်ဆိကမိၣ်ဒီး, တုၤလၢ 70 ဘၣ်လီၤ ပှၤဆဲးယီၢ်နၤယ့ၢ်ဘၣ်ဆိကမိၣ်ဒီး, တဲတဘၣ်ဘၣ်, ပှၤလၢမုာ်ဒီးသးပှၢ်န့ၣ် အိၣ်လီၤဖိသၣ်, နတုၤလၢ 70 လီၤ ယီၢ်အါထံၣ်ဘှံးဝဲဒီးကသၣ်, ဒီးအခါမၤဘှံးလံလီၤဘၣ်ဒီးမၤတပ့ၢ်လီၤ. ထါညါန့ၣ်ကလဲၤမၤလီၤလၢစီဆှံ, နတဲပျးဘၣ်လၢနမၤလီၤလၢစီဆှံ တနွံဘၣ်တနွံ ဒိးန့ၢ်ဘၣ်သးတၢ်ဂံၢ်တၢ်ဘါကလဲၣ်ကလဲၣ်, တဲတဘၣ်လၢၤ တနီၣ်ဝဲဒီး, မ့ၢ်မ့ၢ်နကစၢ်တဂၤမ့ၢ်ဒိးန့ၢ်ဘၣ် တၢ်ဂံၢ်တၢ်ဘါလၢလဲၤလိာ်နတၢ်အိၣ်မူကလဲၣ်ကလဲၣ်, ပှၤလၢဃၣ်ဃၢၤသ့ၣ်တဖၣ် မ့ၢ်သ့န့ၣ် ဆၢကတီၢ်မ့ၢ်အိၣ်ဒီးဟဲမၤလိဟီဂ့ၤလီၤ, နက့ၤတဲယၤလီၤ, မၤဘၣ်ဘၣ် သရၣ်ဒိၣ်မၢလဲၤမး, သးခုကစီၣ်လီၤ, သရၣ်ဒိၣ်မၢလဲၤ မ့ၢ်လၢနကစၢ်က့ၤအုၣ်နသးလၢ န နမ့ၢ်လဲၤန့ၣ် ကကန့ၣ် ကကန့ၣ်မး, နလဲၤန့ၣ် နလဲၤတဲယၤလီၤ, တဲယၤလီၤယၤန့ၣ် ကတဲဝဲလၢ တန့ၢ်ဘၣ်တၢ်မၤလိမၤဒိး သရၣ်ဒိၣ်မၤလိယၤ, လံာ်စီဆှံခိၣ် အဝဲ ဒ်မလဲၣ် အလီၢ်လံၤဒီးအသီမတၤမး, တဲပၠး, အလီၢ်လံၤန့ၣ် 39 ဘ့ၣ်, အသီဒီး 22 ဘ့ၣ်, မ့ၢ်လၢ တဲလဲၣ်ဟု သရၣ်ဒိၣ်သ့ၣ်လိ ဘၣ်လီၤပၠးလံာ်စီဆှံလၢကဘၣ်နသူၣ်နသးလၢ ဘၣ်ဟ့ၣ်နသးသဟီၣ်ဆူၣ်ထီၣ်မး လဲၤလိာ်တၢ်စံးတၢ်ကတိၤမ့ၢ်ဂ့ၤ တၢ်ဆိကမိၣ်ဆိကမးမ့ၢ်ဂ့ၤ, အိၣ်ဝဲဒၣ် ခရံာ်န့ၣ် ကဘၣ်အိၣ်လၢပသးပူၤမး, ဘၣ်အိၣ်လၢသးပူၤနီၤ, ဘၣ်အိၣ်မူမး အဝဲ နမ့ၢ်က့ၤန့ၣ် နမ့ၢ်က့ၤတဲဘၣ်တၢ်န့ၣ် ဒ်သိးဟဲန့ၣ် နဘၣ်က့ၤအုၣ်နသးယၤမး နမ့ၢ်တဲလၢသရၣ်ဒိၣ်မ့ၢ်လဲၤယိယိယၤဒီး န့ၢ်ဘၣ်, အုၣ်ယၤ, က့ၤအုၣ်ဝဲလီၤ, က့ၤအုၣ်နၤန့ၣ် အဝဲဘၣ်မလဲၣ်, တကနၣ်ဃုာ်လီၤ ဘၣ်ဃုာ်လၢတၢ်ဖံးတၢ်မၤလီၤ, တၢ်ဖံးတၢ်မၤန့ၣ် တၢ်မုၢ်တနံၤတုၤလၢမုၢ်ယဲၢ်နံၤယါနီၤ, မုၢ်ဃုနံၤ, မုၢ်ဃုနံၤ, ဘၣ်မ့ၢ်ဘၣ်ကိၢ်ဘၣ်ဂီၤတၢ်ဖံးတၢ်မၤန့ၣ်က့ၤမး မၤမုၢ်တနံၤတုၤမုၢ်ယဲၢ်နံၤယါနီၤ, တၢ်ဖံးတၢ်မၤအိၣ်ဝဲလၢအအိၣ်ဝဲကုၢ်ဝဲသွၣ်န့ၣ်, ယၤမးတကုၢ်သွၣ်နီတဘျီဒီးအခီၣ်ဆါ ဆၣ်ပူၤအီၤန့ၣ်ဝံၤ, နမ့ၢ်က့ၤ နမ့ၢ်တဲ, လဲၤ နမ့ၢ်လဲၤ နဒိးန့ၢ်သးတၢ်ဂံၢ်တၢ်ဘါဒီဒူၣ် ယၤမးယလဲၤ ယန့ၢ်ဘၣ် ယန့ၣ် ယန့ၣ် ယန့ၣ်, တဲမး, ခရံာ်ကဘၣ်မူလၢပပူၤ, ခါအံၤန့ၣ်, ခရံာ်မူလၢ, ပၢဝဲမး, ခရံာ်မူလၢပပူၤ ဒ်ယံာ်ဒ်ယံာ်လီၤနီၤ, ဒ်ယံာ်လီၤ အလီၤတဲာ်လီၤတၢ်န့ၣ်မး, ကၢနီၤ, နမ့ၢ်ဟဲတဘျီ, ဒ်သိးနဟဲကမုာ်န့ၣ် နဘၣ်ဟဲဖးအဘျီဖးအမးမုာ်ဘၣ်နၤန့ၣ်, တုၤလၢနမ့ၢ်ပတုာ်ဖုး ဘၣ်ဟဲလီၤ ဘၣ်လီၤဟဲလဲၤကိၣ်လီၤ စိဒီးမုၢ်တလဲၤကဒူၣ်ဘၣ်, တုၤလၢနမ့ၢ်ပတုာ်ဖုးတနွံန့ၣ် ဘၣ်သ့ၣ်အစ့ထီၣ်လီၤမးန့ၣ်, ဒ်သိးကညီညီနဘၣ်မၤဖးယံာ်ညါ, မဟါတရၣ်လုၢ်ဟဲတုၤဘၣ်ဖဲ, ဟဲတုၤတဘျီ, အိၣ်တကိးမံၤ, မ့ၢ်ဃီမ့ၢ်ဟဲတုၤတုၤက့ၤ, နီၢ်စကဲတဲအၢက့ၤလီၤနီၤ, တၢ်န့ၣ်, ပှၤအုၣ်သးအိၣ်တဂၤမး တၢ်သးပှၢ်, 86 နံၣ်, ကဒီးဘျၢထံမး, မ့ၢ်တဲပၠးသရၣ်ဒိၣ် သရၣ်ဒိၣ်တအိၣ်နီတထံၣ်ဘၣ်ဝဲ နမၤ, နဒဲး အါတက့ၢ်အိၣ်လၢနဒဲးနီၤ, နဒဲးလဲၤလဲၤနီၤ, နဒဲးန့ၣ် အဲၣ်ဒိးကတၢၢ်အိၣ်လီၤဆီဂၤယၤ, အဲၣ်ဒိး ကနၣ်တသ့ဒံးနၤခါအံၤ, ကနၣ်သ့ဒံး, ကနၣ်ယၤသးတဘၣ်ဒံးဘၣ် နီၤ, ဘၣ်ဒံးဘၣ်, ဟီကွၢ်ယၤတုၤလၢမုၢ်တနံၤလၢထီၣ်ပှၢ်လၢာ်မး, ဆိကမိၣ်ယၤန့ၣ် ခါန့ၣ် မၤဘၣ်ဟဲလၢန့ၣ်, ဒဲးဟဲလၢဒဲးဒဲးန့ၣ်, ဖိဒီးဖိန့ၣ်, ဒဲးလဲၣ် ဆိကမိၣ်ဒဲးလၢ ဒဲးလၢအဲၣ်နၤဒိၣ်ကတၢၢ်လီၤတိၢ်လီၤဆီအိၣ်ဂၤယၤ, အဲၣ်နၤလီၤဆီကဲးဝဲဒၣ်န့ၣ်ဒီး တၢ်နမ့ၢ်လိာ်ကွၢ်လၢတၢ်အိၣ်တၢ်ဆီအခါဂီၢ်ဒီး, လီၤတဲာ်အသးလၢ အဲၣ်ဒိၣ်န့ၣ် ပှၤလၢမၤတၢ်ဖံးတၢ်မၤလၢ ဘၣ်ဘျီးဘၣ်ဒါမတၤဒုးအီၣ်ဒုးအီဝဲဒီး လီၤတဲာ်အဲၣ်ဝဲတကဲ, လၢတဘၣ်ဘျီးဘၣ်ဒါဒီး နကဆၢဒုးအီၣ်မိၢ်ပၢ်ဒီးတအိၣ်ဘၣ်မး, ကျိၣ်စ့တအိၣ်ယံၤဒီး အဝဲဒၣ်တၢ်ဖံးတၢ်မၤတအိၣ်ဘၣ်ဒီး, နကတဲယၤန့ၣ် နတဲသ့ဘၣ်, နဘၣ်ကွၢ်ဒံးတုၤလၢမုၢ်တနံၤခံကတၢၢ်မး မ့ၢ်ဖဲလဲၣ်ဂၤဖဲလဲၣ်ဂၤန့ၣ်, ပဘၣ်ခွဲးဆါမး, တၢ်အဲၣ်တၢ်ကွံန့ၣ်, မ့ၢ်ဖိဒီးအဲၣ်ဒိၣ်ကိးဂၤဒဲးလီၤ. မၤကစၢ်ယွၤတၢ်ဖံးတၢ်မၤ အဲၣ်ဆံးယဲနၤ, မၤဒၣ်အသးဒၣ်ကစၢ်, လဲၤဒၣ်အသးကစၢ်ယါန့ၣ်, ဘၣ်ဘျီမုၢ်ကီၤလံၢ်ဂီၤ, ဘၣ်ဘှါစဲဝံၤလၢ တဲလၢဟု ဖယါသယါလီၤ, တၢ်ဘူၣ်ဘၣ်ဘၣ်လီၤနီၤ, ဘၣ်ဘှါစဲဝံၤလီၤ, မ့ၢ်တဘှါစဲယါန့ၣ် ဘၣ်ဒုးသးအိၣ် တၢ်ဆိကမိၣ်ကူၣ်ထီၣ်ဖးလီၤတၢ်တဂ့ၤဘၣ်နီၤ, ကစၢ်ခရံာ်တအိၣ်လၢပူၤလၢၤဘၣ်, အဝဲခရံာ်ကဘၣ်အိၣ်လၢပပူၤမး, ဘၣ်ထၢၣ်သးလဲၤကိၣ်, ဘၣ်ထၢၣ်သးဝဲ, အဃိန့ၣ် နမ့ၢ်တဟဲမၤလိတၢ်ဘၣ် နမ့ၢ်တဟဲတြီၤဘၣ် နအိၣ်ယိယဲန့ၣ် နထၢၣ်သးချုးဝဲလဲၣ်, ထါဖုဝဲတဲဝဲန့ၣ်, နမ့ၢ်တဟဲမၤလိဘၣ်လံာ်စီဆှံဘၣ် မုၢ်ဝံၤဒံး နတဟဲကနၣ် သရၣ်ဒိၣ်ဟ့ၣ်တၢ်ကစီၣ်ယဲၢ်ဘၣ်ဒီး နထၢၣ်သးချုးဘၣ်, နဆိကမိၣ်ဒၣ်လၢအဂ့ၤတပၤဘၣ်ဘၣ်, တၢ်ခံးကျါကီ တၢ်ခံးကျါထံၣ်ဒဲးလီၤ, အဃိန့ၣ် စ့တပံၢ်ဘၣ်ဝဲ, အဃိန့ၣ် ဘၣ်ဟံးဘၣ်ပှၤလၢတဟဲဘၣ်သ့ၣ်တဖၣ် ဒီးကလဲၤခီဖျိဒၣ်ကွဲးကန့ၢ်အဂီၢ်နီၤ, ကၢ်သိး တၢ်သးခုကစီၣ်လီၤလၢန့ၣ် နဟ့ၣ်ဂံၢ်ဟ့ၣ်ဘါနတဲနၤန့ၣ် ပအိၣ်စှၤကိးဂၤလီၤ ကကနၣ်လီၤန့ၣ်မး, ဒ်သိးလၢပတဲတ့ၢ်အဒိ ပှၤတသ့လံသ့လဲၣ်, ကၢ်သိးပတဲဖံ ယမံၤပှၢ်ပိာ်မုၣ်န့ၣ် ပှၤကလိၤမးတသ့ဒီးဆိၣ်ဒီးထုဒၣ်, သ့နၤ မုၢ်ပှၢ်တဘိတထၢၣ်သးဘၣ်တံၢ်, ဆိကမိၣ်ဝဲလၢတမ့ၢ်တၢ်နီတမံၤဝဲနီၤ, အိၣ်မူတကၠိၢ်တလီၢ်နၤ နဘၣ်ထၢၣ်သး, နက့ဒ်ဒီး ခရံာ်မ့ၢ်အိၣ်လၢအပူၤဒီး တအိၣ်လၢၤဘၣ်, ကထီၣ်ထီၣ်န့ၣ်ထီၣ်ဒီး အဆိကမိၣ်ဝဲဘၣ်လီၤ, ကြၢးတကြၢးနီၤ, နက့ၤဟီနၤသရၣ်အလံၤ, ဟီနၤသရၣ်န့ၣ် ကနၣ်ဝဲယၢ် ကနၣ်ဝဲန့ၣ် ဖဲပှၤကလိၣ်ဒီးန့ၣ် အဝဲထီၣ်လီၤ, န့ၣ် တအိၣ်လၢပူၤ, တအိၣ်လၢပူၤဒံးဘၣ်နီၤ, အိၣ်နၢ်ဟူယိယိလီၤနီၤ, နၢ်ဟူယိယိ, နၢ်ဟူ, ခ ပှၤတဂၤလၢမ့ၢ်အိၣ်လၢအပူၤလီၤဝဲန့ၣ် အကဘၣ်လဲလိာ်တကဲး, ကဘၣ်လဲလိာ်တဘျီကဲးဘျီကဲး, တထံၣ်ဃီမ့ၢ်တန့ၢ်ဘၣ်နာ်က့, တထံၣ်ဃီမ့ၢ်တန့ၢ်, ဒီးတၢ်တဘျုးနံၣ်လံမး, သရၣ် ကနၣ်တပျီဒ်ယဲဘၣ်, လဲၤဒ် ပျီတၢ်ကယီယီနၤ, ပျီဖးကီညါနီၤ, နပျီတန့ၢ်ဘၣ်ယီၢ်တခါလီၤနီၤ, ဘၣ်မ့ၢ်မၤလၢဖုးဒီးဖုးမးနီၤ, ယီၢ်ကၢ်န့ၣ်မး, တၢ်န့ၣ်သုဘၣ်နီၤ, တၢ်သုဘၣ်ဃးလၢသူၣ်လၢသးယီၢ်ဒီး, ဘၣ်ဃးလၢသူၣ်လၢသးဒီး, ဖုးယါန့ၣ်မး, ဘၣ်ကဲဒီးအဝဲဖုးယါန့ၣ်, ဘၣ်ဆၢလီၤ လၢသူၣ်လၢ, လၢဒ်ဒီးပှၤတဆဲးယီၢ်ဘၣ်အိၣ်, သးပှံၢ်တၢ်ကလၢာ်ဆိၣ်ယါန့ၣ်ဒီး, ပှၤတဆဲးယီၢ်နီတဂၤ တမ့ၢ်နယီၢ်သ့ဘၣ်ဒီး, ဘၣ်ယိၣ်ဝဲလဲၣ်နီၤ, ဘၣ်ယိၣ်ဝဲလဲၣ်